Taking note of Hamas's announcement concerning the dissolution. Taking note of Hamas's announcement concerning the dissolution of the Government of Emergency Committee and the transfer of administrative responsibilities to the National Committee for the Administration of Gaza, we welcome any step that contributes to the implementation of the ceasefire agreement and advances the objectives reflected in relevant Security Council resolutions, including the full implementation of the ceasefire, the protection of civilians, and the unhindered provision of humanitarian aid, as I was saying. We continue to support efforts towards unified Palestinian governance under the Palestinian Authority. ကဲ, ထံၣ်လိာ်သးသီတဘျီနီၤ, လၢလါ July 7 သီ 2026 လၢပကတဲသးတၢ်ကစီၣ်ခံဘိတဘိန့ၣ်လီၤ. ဖဲန့ၣ်သမူသကိးသ့ၣ်, တၢ်ကစီၣ် update တခါဘၣ်ဃးလၢ Gaza တၢ်ဂ့ၢ်နီၤ, ပကတဲသးတစဲးဖိ, ဒီးယကတဲဝဲဒၣ် Gaza တၢ်ဂ့ၢ်တထံၣ်, ယကတဲဝဲဒၣ်တရူးခးဝဲဒၣ်မျိာ်တၢ်ဂ့ၢ်တထံၣ်ဒီး ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢ Iran စ့ၢ်ကီးမ့ၢ်နီၤ. ဖဲမုၢ်ကအုန့ၣ် နနၢ်ဟူဝဲဒၣ်လၢ ဘၣ်ဃးလၢ UN မ့ၢ်နီၤ, အဝဲသ့ၣ်ဒိးန့ၢ်ဘၣ်ဝဲဒၣ် တၢ်ဆၢတဲာ်လၢ Hamas လိၤလိၤ. Hamas န့ၣ် ပသ့ၣ်ညါလီၤနီၤ, ပှၤဖီၣ်တၢ်စုကဝဲၤတဒူၣ်အိၣ်ဝဲဒၣ်လၢ Gaza ပူၤ, ခးလိာ်သးဒုးလိာ်သးဒီးအံၣ်စရ့လးနီၤ, တမီၢ်မီၢ်ဒီးအဝဲ တမီၢ်မီၢ်ဒီး Ukraine တၢ်ဒုးန့ၣ်လီၤ. ဒီးဖဲဖဲအံၤန့ၣ် အမဲရကၤမၤန့ၢ်အဝဲသ့ၣ် ceasefire phase 1, phase 2, phase 3 မ့ၢ်ဧါ. ဒီးခဲခဲန့ၣ် ဆၢကတီၢ်တုၤဃီၤဝဲဒၣ်လၢ အအိၣ်ဝဲဒၣ်လၢတၢ်အၢၣ်လီၤပူၤတခါလၢ Hamas န့ၣ် အကဘၣ်အးလီၤဝဲဒၣ်တၢ်စိတၢ်ကမီၤ လီၤဆီဒၣ် Gaza န့ၣ်မ့ၢ်နီၤ, အပူၤကွံာ်န့ၣ် Gaza န့ၣ် ပှၤတၢ်ပၢအီၤလၢ Hamas မ့ၢ်နီၤ. ခဲခဲအံၤန့ၣ် လၢတၢ်အၢၣ်လီၤအကျါအပူၤန့ၣ် တၢ်လၢ Hamas ကဘၣ်မၤထွဲဝဲဒၣ်န့ၣ် Hamas န့ၣ် ပၢဝဲဒၣ် Gaza တသ့လၢၤဘၣ်, တန့ၢ်ဘၣ်. ဒီးမ့ၢ်တန့ၢ်ဘၣ်န့ၣ် ကမၢမတဂၤပၢလဲၣ်. ဒီးဖဲမုၢ်ကအုလၢ UN အတၢ်ပာ်ဖျါကတဲဝဲဒၣ်အသိးန့ၣ်နီၤ, ကအးလီၤဝဲဒၣ်ဆူ Provisional Palestine National Committee Administration for the Gaza နီၤ, လၢ Gaza န့ၣ် Hamas အးလီၤဝဲဒၣ်ဆူ PA စံးဒၣ်န့ၣ် Palestine နာ်က့အတမ့ၢ် Hamas ဘၣ်, ဒီးဘၣ်ဒီး Palestine ကဲပှၤတကလုာ်ကမ့ၢ်နီၤ, ဒီးဒ်သိးပတဲလၢအဝဲဒၣ် West Bank န့ၣ် ကဲပဒိၣ်ပၢအီၤ တမ့ၢ်ဝဲဒၣ်လၢ Hamas ဖီၣ်တၢ်စုကဝဲၤအီၤ ပဒိၣ်လၢပကိးဝဲဒၣ် Palestine Authority နီၤ, authorization ဖဲဖဲန့ၣ်န့ၣ် အဝဲနာ်က့ Gaza န့ၣ် တဲဝဲဒၣ် ဒ်သိးလၢတၢ်အၢၣ်လီၤပူၤအိၣ်ဝဲဒၣ်အသိးန့ၣ် ကဘၣ်ပှၤအိၣ်ဝဲဒၣ်တဖုလၢကဟဲကွၢ်ထွဲဘၣ်စၢၤဝဲဒၣ် Gaza temporary တကၠိတလီၢ် ဒီးပှၤအိၣ်ဝဲဒၣ် လၢထံကီၢ်တဘျုးဘ့ၣ်ညါခၢၣ်စးမ့ၢ်နီၤ, သနာ်က့အပၣ်ဃုာ်စ့ၢ်ကီးဝဲဒၣ်ဒီး Provisional Palestine, Palestine လၢအတမ့ၢ်ပှၤဖီၣ်တၢ်စုတၢ်ကဝဲၤဘၣ် လၢအတပၣ်ဃုာ်ဝဲဒၣ်ဒီးထံရူၢ်ကီၢ်သဲးဘၣ် အတမၤဘျးသးလၢတၢ်ဒုးတၢ်ယၤအုးသ့ၣ်တဖၣ်န့ၣ်မ့ၢ်နီၤ, Palestine လၢအကဲ provisional တရၢန့ၣ်မ့ၢ်နီၤ, လၢအမၤတၢ်လၢ UN မ့ၢ်အမၤတၢ်လၢတၢ်ကရၢကရိ လၢအတဘၣ်ဃူဘၣ်ဃးဒီးတၢ်ဒုးတၢ်ယၤတၢ်စုတၢ်ကဝဲၤနီတမံၤဘၣ်, ထံရူၢ်ကီၢ်သဲးတၢ်ဘၣ်ဂုာ်နီတမံၤဘၣ်န့ၣ် အဝဲဒၣ်အဝဲကပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်လၢ National Committee အကျါဖဲဖဲအံၤန့ၣ် အဃိန့ၣ်ဒီး တၢ်လၢပတဲခဲခဲန့ၣ် ကဲဝဲဒၣ်လၢ ခီပညီ Hamas န့ၣ် ဟ့ၣ်လီၤဝဲဒၣ်တၢ်စိတၢ်ကမီၤလၢ Taking note of Hamas's announcement concerning the dissolution of the government of emergency ခီပညီဟ့ၣ်လီၤဝဲဒၣ်တၢ်စိတၢ်ကမီၤလၢ Provisional Palestine လၢ National Committee အစုပူၤလၢ ကပၢကဆှၢဝဲဒၣ် Gaza ဆူမဲာ်ညါန့ၣ်လီၤ. ဒီးကပၢဝဲဒၣ်တပျဲၢ်ဒီးလၢလီၢ်ခံဒီး ကဟဲဝဲဒၣ်လၢအသီတမံၤကဒီး ကမၤလီၤတံၢ်ဝဲဒၣ်မ့ၢ်မတၤဂၤကပၢလဲၣ် မ့ၢ်ထဲဒၣ် Palestine ကပၢက့ၤဝဲဒၣ်လီၤဧါ, ဒီးမ့ၢ်ပှၤကီၢ်လၢအဂၤကဘၣ်ပၣ်ဃုာ်ဂီၢ်ဃုာ်စ့ၢ်ကီးဧါ, အတခါဒီးကဟဲလီၢ်ခံတပတီၢ်မ့ၢ်နီၤ. Sorry, အခီဒီးကဲဝဲဒၣ်လၢ တၢ်လၢတၢ်တဆိကမိၣ်ပာ်သးပူၤဘၣ်ဒီး Hamas နာ်က့န့ၣ် အးလီၤဝဲဒၣ်တၢ်စိတၢ်ကမီၤသ့ဝဲဒၣ်န့ၣ်လီၤ. ဒီးမ့ၢ်ဝဲဒၣ်တၢ်တခါလၢအဝဲသ့ၣ်ကဘၣ်မၤထွဲစ့ၢ်ကီးဝဲဒၣ်လၢ ceasefire တၢ်အၢၣ်လီၤအကျါပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်အံၤ, မ့မ့ၢ်ဒ်န့ၣ်သၢပျၢၤဒီး ခဲခဲအံၤန့ၣ် မ့မ့ၢ်လၢအံၣ်စရ့လးန့ၣ် refuse မ့ၢ်နီၤ, အံၣ်စရ့လးဒ်န့ၣ် ဂ့ၢ်လိာ်ဝဲဒၣ်အတမ့ၢ်ဘၣ်ဝဲဒၣ်နီၤ, တတူၢ်လိာ်ဘၣ်. ဘၣ်မနုၤဃိလဲၣ်န့ၣ် ခဲခဲန့ၣ် sorry, အံၣ်စရ့လးန့ၣ် အဝဲဂုာ်ကျဲးစၢးထီၣ်န့ၢ်ဝဲဒၣ်တၢ်လီၢ် ဒ်သိးလၢ ပကတဲလဲၣ်နီၤ, ခီပညီအဝဲလၢ Hamas ပှၤဖီၣ်တၢ်စုတၢ်ဝဲၤ ဒုၣ်ဒါသ့ၣ်တဖၣ်န့ၣ် အိၣ်အဃိသတးန့ၣ် အံၣ်စရ့လးန့ၣ် ဒ်သိးပတဲန့ၣ် ခွဲးန့ၢ်ဝဲဒၣ် safe zone လၢ ကခွဲးဝဲဒၣ် Hamas ကခွဲးဝဲဒၣ်ကမျၢၢ်ဖိ, ကမျၢၢ်ဖိန့ၣ် လဲၤပာ်န့ၢ်ဝဲဒၣ်တၢ်လီၢ်လၢအပူၤဖျဲး အဝဲဆီလီၤဃာ်န့ၢ်ဝဲဒၣ်ဂၢၤထံၣ်ဃာ်ဝဲ, မ့ၢ်ဒီးအဝဲကလူၤမၤသံကဒီးဝဲဒၣ် Hamas ဒီးအဝဲကဟံးအါထီၣ်ဝဲဒၣ်တၢ်လီၢ်ကသ့မ့ၢ်ဧါ. မ့မ့ၢ်ဒ်န့ၣ်သၢပျၢၤလၢအဝဲခဲခဲအံၤ Hamas မ့ၢ်အးလီၤဝဲဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ်လၢ National Committee အတၢ်ပီးတၢ်ဆှၢအဖီလာ်စုပူၤဒီး အံၣ်စရ့လးမၤဝဲဒၣ်ဒ်န့ၣ်တသ့လၢၤဘၣ်. ဘၣ်မနုၤလဲၣ် Hamas ခီဒ်န့ၣ် အဝဲတပၢလၢၤဘၣ်, မ့ၢ်တဲလၢတပၢလၢၤဘၣ် တ control လၢၤဘၣ်န့ၣ် အဝဲသ့ၣ်န့ၣ်ကဘၣ်ထုးစ့ၢ်ကီးအတၢ်စုတၢ်ကဝဲၤမ့ၢ်နီၤ, တဘၣ်ခးတၢ်လၢၤဘၣ်, တဘၣ်မၤဟူးမၤဝးသးတၢ်နီတမံၤလၢၤဘၣ်. အဃိသတးန့ၣ်ဒီး အံၣ်စရ့လးဒ်န့ၣ် ဖျါသးလၢတအဲၣ်ဒိးတူၢ်လိာ်ဝဲဘၣ်. မ့မ့ၢ်ဒ်န့ၣ်ဒီး အံၣ်စရ့လးတမၤပံာ်ပူၤသးတသ့လၢၤဘၣ်မ့ၢ်နီၤ. အံၣ်စရ့လးဒုးတၢ်ခးတၢ်ဒီးထီၣ်ဝဲဒၣ် Hamas ဒီးထီၣ်ဝဲဒၣ် Gaza တၢ်လီၢ်ဟံးဝဲဒၣ်တက့ၢ်တက့ၢ်န့ၣ် ခီဖျိသးလၢ the reason န့ၣ် ဒုၣ်ဒါ Hamas အတၢ်ဟူးတၢ်ဂဲၤ ဒုၣ်ဒါအိၣ်ဖဲ ဒုၣ်ဒါအိၣ်ဖဲန့ၣ် ဒီးမ့မ့ၢ်ဒ်အံၤသၢပျၢၤဟီဒ်ဒီး ဒုၣ်ဒါတပၢလီၤတၢ်ဘၣ် ဒုၣ်ဒါတ control လၢ Gaza လၢၤဘၣ်. အဃိန့ၣ် အံၣ်စရ့လးအလီၢ်တအိၣ်လၢကဘၣ်လဲၤထီၣ်ကဘၣ်လဲၤမၤတၢ်နီတမံၤလၢၤဘၣ် ကန့ၣ်မျိုးန့ၣ် အဃိသတးဒီး ကဲအံၣ်စရ့လးမ့ၢ်လဲၤဆဲးလဲၤဆဲးလဲၤဝဲဒၣ်တံၤတံၤအီၤဒ်န့ၣ် အကဘၣ်ဃးက့ၤဝဲဒၣ်လၢ ပှၤလၢအပၢဝဲဒၣ် Gaza ခဲခဲအံၤလၢအမ့ၢ်ဝဲဒၣ် National Committee တရၢန့ၣ်မ့ၢ်နီၤ. အဃိသတးဒီး မ့မ့ၢ်ပှၤတရၢန့ၣ် ဟဲပၢဒၣ်လံဟီဒ်န့ၣ် အံၣ်စရ့လးန့ၣ် သူးထီၣ်အသးတသ့ တအါတိၢ်အါယၤဒ်သိးလၢညါလၢၤဘၣ်မ့ၢ်နီၤ. အဝဲန့ၣ်န့ၣ် တခါလၢတၢ်ကဘၣ်တံာ်တာ်စ့ၢ်ကီးဝဲဒၣ်အံၣ်စရ့လးအတၢ်ရဲၣ်တၢ်ကျဲၤ လၢအရဲၣ်ကျဲၤဃာ်ဝဲလၢကဟံးအါထီၣ်ဝဲဒၣ်တၢ်လီၢ်လၢ Gaza ကဆီလီၤသးကမၤမနုၤ ကမၤမတၤသ့ၣ်တဖၣ်မ့ၢ်နီၤ. အဝဲတခါလၢပတဲဘၣ်န့ၣ်လီၤသး ခဲကလဲၤဝဲဒၣ်ဆူမဲာ်ညါတခါနီၤ sorry ဆူမဲာ်ညါတခါန့ၣ် ယကတဲဝဲဒၣ်ဆိလၢ တရူးမ့ၢ်နီၤ အပူၤကွံာ် 2 သီ 2 သီန့ၣ်လၢပအိၣ်ဒီး ယတဲဒၣ်ဒီး အဝဲမၤသးစဲးခံတသီမ့ၢ်နီၤ တၢ်ဘၣ်မနုၤခီဖျိသးလၢပမုၢ်နၤမုၢ်ဆါအီၤတဒ်သိးလိာ်သးဘၣ် တရူးန့ၣ် အဝဲနီၤ တရူးအသုး PLA သုးထံနီၤ အဝဲခးထီၣ်ဝဲဒၣ် ICBM, ICBM န့ၣ် အကဲဝဲဒၣ်မျိာ်လၢအယူၤပာ်တရံးဝဲဒၣ်ဟီၣ်ခိၣ်န့ၢ်တရၢမ့ၢ်နီၤ တၢ်တရၢယူၤတၢ်န့ၢ်အကံလိလၢအကလးညါ ဒီးတရူးခးထီၣ်ဝဲဒၣ်လၢပီၣ်လဲၣ် Pacific တမ့ၢ်ဘၣ် ခးဒီးလီၤတဲာ်ဘၣ်ဝဲဒၣ်လၢပီၣ်လဲၣ် Pacific ခးထီၣ်ဝဲဒၣ်လၢကစၢ်ပီၣ်လဲၣ် အဝဲခးဝဲဒၣ်လၢ submarine ကဘီထံလာ်လၢအလဲၤတၢ်လၢ nuclear အဂ့ၢ် nuclear energy ဒီးထီထီၣ်ဝဲဒၣ်ဒီးမျိာ်, မျိာ်ဒ်တမ့ၢ်မျိာ်နီၢ်ကီၢ်ဘၣ် နာ်က့မျိာ်အတူး တမ့ၢ်မျိာ်နီၢ်ကီၢ် မျိာ်နီၢ်ကီၢ်န့ၣ်မၤပ့ၢ်ဝဲလဲၣ်, သနာ်က့မျိာ်လၢအတူးလၢအလီၤဂာ်သးဒီးမျိာ်နီၢ်ကီၢ်ဘၣ်မနုၤလၢအဝဲဆဲးဝဲဒၣ်ခးဝဲဒၣ်တၢ်ဘၣ်ထဲလဲၣ်ဘျၢထဲလဲၣ်မ့ၢ်နီၤ, လၢဘျီအဝဲအံၤန့ၣ် ဒီးတဲဝဲဒၣ်ဆဲးဝဲဒၣ်ဖဲန့ၣ် degree အဝဲန့ၣ် အ target ဝဲန့ၣ် အတၢ်လီၤဝဲဒၣ်ဘၣ်မ့ၢ်မ့ၢ်နီၤ, အဝဲအံၤလၢ ICBM လၢတရူးနီၢ်ကစၢ်တ့ထီၣ်ဝဲဒၣ် ခးထီၣ်ဝဲဒၣ်လၢကဘီထံလာ် ဒီးလီၤတဲာ်ဝဲဒၣ်ဆူပီၣ်လဲၣ် Pacific လၢအဘူးလိာ်အသးဒီး neighbor ထံကီၢ်လၢအမ့ၢ်ဝဲဒၣ်ဖုၣ်ခီၣ်မ့ၢ်ဂ့ၤ New Zealand မ့ၢ်ဂ့ၤ, ဒီးလၢတၢ်ဂ့ၢ်ဒ်အံၤအဖီခိၣ်န့ၣ်ဒီး အမဲရကၤယီၤ ဖုၣ်ခီၣ် New Zealand, Australia, Taiwan ကွၢ်လၢပအိၣ်ဘူးဝဲထဲတၢ်ပိာ်တၢ်ကပၤသ့ၣ်တဖၣ်န့ၣ်ဒီး ခီပညီတူၢ်လိာ်တသ့ဘၣ်, တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အတဘၣ်ဘၣ်. သနာ်က့န့ၣ် တဲဝဲဒၣ်တရူးအီၤန့ၣ်န့ၣ် အခးသးခးတၢ်န့ၣ် လီၤတဲာ်ဝဲဒၣ်လၢ Pacific International Zone စံးတၢ်န့ၣ် အကဲဝဲဒၣ်ပီၣ်လဲၣ်လၢ အတမ့ၢ်ပှၤတၢ်နီတဂၤဘၣ် ကဲန့ၣ်မ့ၢ်နီၤ, ဒီးတဲဝဲဒၣ်လၢတချုးလၢပခးဘၣ်န့ၣ် ပဒုးသ့ၣ်ညါစ့ၢ်ကီးဝဲဒၣ် ထံကီၢ်လၢအိၣ်ဘူးလၢကပိာ်ကပၤဒ်သိးမ့ၢ် Australia မ့ၢ်ဂ့ၤ New Zealand မ့ၢ်ဂ့ၤ သ့ၣ်တဖၣ်န့ၣ်လၢ ပကခးကွၢ်ဝဲဒၣ် ပက test ကွၢ်ဝဲဒၣ်ပ ICBM န့ၣ်လီၤ. ပူၤကွံာ်ခံနံၣ် တရူးခးကွၢ်ဝဲဒၣ် ICBM အတၢ်လိၣ်ကမၣ် လဲၤလီၤတဲာ်ဝဲဒၣ်ဘူးလၢ ဖရၣ်စံအပီၣ်လဲၣ် ဒီးဖဲန့ၣ် ပြဿနာထီၣ် ဝံၤအလီၢ်ခံ အဝဲ ပိာ်ခးကဒီးဝဲဒၣ်ခဲခံတဘျီလီၤ ခံနံၣ်ဝံၤအလီၢ်ခံ, ဒီးတရူးန့ၣ် အတခးကွၢ်ဝဲဒၣ် ICBM ဘၣ်န့ၣ် ထီၣ်ဘးဝဲဒၣ်အနံၣ် 40 ညါ ထီၣ်ဘးဝဲဒၣ်အနံၣ် 40 ဃၣ်ဃၣ်ညါ သနာ်က့လၢလီၢ်ခံမးဒီး ဟဲက့ၤခးဝဲဒၣ်ဖဲအပူၤကွံာ်ခံနံၣ်, ဒီးခးကဒီးခဲကဲဘၣ်မနုၤတရူးနာ်က့န့ၣ် အဝဲခဲမၤလဲၤထီၣ်လဲၤထီစ့ၢ်ကီးအသးလၢ တၢ်စုတၢ်ကဝဲၤန့ၣ်လီၤ. ဒီးလၢတၢ်မၤသးဒ်အံၤအဖီခိၣ်န့ၣ် လီၤဆီဒၣ်တၢ်အမဲရကၤမ့ၢ်နီၤ, အမဲရကၤတဲတူၢ်လိာ်တသ့ဘၣ်. ဘၣ်မနုၤဃိလဲၣ်, အမဲရကၤန့ၣ် ခဲခဲန့ၣ် ဂုာ်ကျဲးစၢးဝဲဒၣ်ဆူၣ်ဆူၣ်, ဂုာ်ကျဲးစၢးဝဲဒၣ်သပှၢ်ပှၢ်ဒ်သိးလၢဟီၣ်ခိၣ်ချၢဒီတဖျၢၣ် ထံကီၢ်လၢအဂုာ်ကျဲးစၢး တ့ထီၣ်ဝဲဒၣ် nuclear ထံကီၢ်လၢအဂုာ်ကျဲးစၢးတ့အါထီၣ်ဝဲဒၣ်တၢ်စုတၢ်ဝဲၤ မျိာ်လၢခးတၢ်ယံၤ လၢအၢထီၣ်သီထီၣ်သ့ၣ်တဖၣ်န့ၣ် တဲဝဲဒၣ်အမဲရကၤန့ၣ် ဂုာ်ကျဲးစၢး တြီဂုာ်ကျဲးစၢး control ဖီၣ်ဃံးဝဲဒၣ်သနာ်က့န့ၣ် ထံၣ်ဘၣ်ဝဲဒၣ်မ့ၢ်တရူးန့ၣ် တဲဝဲဒၣ်တကနၣ်တၢ်ဘၣ် ဒ်သိးလၢ North Korea တရၢမ့ၢ်နီၤ တကနၣ်တၢ်ဘၣ်, ဒီးအဝဲ မၤဝဲဒၣ်တထံး မၤအါထီၣ်လီၤဆီဒၣ်တရူးန့ၣ် အဝဲလဲၤထီၣ်လဲၤထီဝဲဒၣ်လၢ technology ချ့အဖီခိၣ်န့ၣ်ဒီး အတၢ်စုတၢ်ကဝဲၤလၢအသူဝဲဒၣ် technology ခဲန့ၣ်က့န့ၣ် အတၢ်ဂ့ၤစ့ၢ်ကီးဝဲဒၣ်ဒိၣ်မးဒီးလၢပှၤတဆိကမိၣ်ပှၤတပာ်သးဘၣ်. ဘၣ်ဒီးတရူးန့ၣ် ပမ့ၢ်ကွၢ်အံၤတထံးန့ၣ် အဝဲအ delay လၢပှၤလီၢ်ခံဖးရၤညါ စးထီၣ်လၢတၢ်ဒုးခုၣ်ဝံၤအလီၢ်ခံန့ၣ် အဝဲသ့ၣ်ဝံထီၣ်အသးန့ၣ် အပီန့ၢ်လၢသီလီၤ. ပီန့ၢ်လၢသီလီၤဒီး နာ်က့အတ့ထီၣ် nuclear အခါန့ၣ် အတၢ်လဲၤဖးချ့ညါစ့ၢ်ကီး. အဃိန့ၣ် အမဲရကၤပာ်သူၣ်ပာ်သးဝဲဒၣ်တၢ်ဂ့ၢ်ဝဲဒ်အံၤမ့ၢ်နီၤ. ဒီးအမဲရကၤတဲဝဲဒၣ်ကွဲမုာ်ဝဲဒၣ်တရူးန့ၣ်လၢ ကွဲမုာ်ဝဲဒၣ်တရူးန့ၣ်လၢခီပညီ ဟဲက့ၤ ခီပညီဟဲတဲသကိးတၢ်လၢစီၤနီၢ်ခိၣ် ဘၣ်ဃးလၢတၢ်မၤဝဲဒၣ် treaty တၢ်အၢၣ်လီၤ ပှၤတၢ်အၢၣ်လီၤဝဲဒၣ် agreement တၢ်ဆဲးလီၤမံၤဆဲးလီၤသးလၢ တၢ်တဘၣ်မၤအါထီၣ်ဝဲဒၣ် တၢ်တဘၣ်မၤအါထီၣ်ဝဲဒၣ် nuclear တၢ်စုတၢ်ကဝဲၤဘၣ် တၢ်တဘၣ်မၤအါထီၣ်ဝဲဒၣ် မျိာ်လၢခးတၢ်ယံၤသ့ၣ်တဖၣ်န့ၣ်ဘၣ်မ့ၢ်နီၤ. သနာ်က့န့ၣ် အဝဲတရူးတကနၣ်ဘၣ်. တရူးတဲဝဲဒၣ်လၢနမၤသ့ဒီးပမၤသ့က့သု, ပမၤသ့ဒီးနမၤသ့က့သု. ဒီးနၤမၤယၤမၤ အဝဲန့ၣ်ခဲန့ၣ်မ့ၢ်မနုၤအသိၣ်အသီ မနုၤအ policy မး တတဲလီၤသးတသ့နီတဂၤလၢၤဘၣ် ခဲခဲမ့ၢ်နီၤ. ဒီး ကဲ မ့မ့ၢ်လၢ Russia တဲဝဲဒၣ်ဒ်လဲၣ်နီၤ ဖဲဖဲန့ၣ် Russia တခီပၤအီၤဒ်န့ၣ် တၢ် Russia ဒီးတရူးအီၤဒ် ပတလိၣ်တဲလၢလၢအဂ့ၢ်လၢၤဘၣ်မ့ၢ်နီၤ တၢ်ဘၣ်ထွဲဘၣ်ဃးတၢ်ရ့လိာ်မုာ်လိာ်အီၤဒ်န့ၣ် ထံဆါစ့ၢ်ကီးလီၤ. တရူး Russia ဟီန့ၣ် တဲဝဲဒၣ်လၢ တရူးန့ၣ် အကတ့မနုၤလဲၣ် အကခးမနုၤလဲၣ် အကခးကွၢ်မနုၤလဲၣ် အကစၢ်တၢ်ခွဲးတၢ်ယာ်လီၤ တဲဝဲဒၣ်. နလဲၤတဲအီၤတသ့ဘၣ်မ့ၢ်နီၤ လဲၤတဲသးလီၤတံၢ်လံ အဝဲဃီဒီး ခီပညီအဲၣ်ဒိးအိၣ်ဃူဝဲဒၣ်တရူးလီၤ. ဒီးအါန့ၢ်အန့ၣ်န့ၣ် တရူးန့ၣ် တဲဝဲဒၣ်လၢ ခဲခဲအံၤဒီး Russia န့ၣ် ခီပညီ ခဲခဲန့ၣ် Russia ဒီးတရူးန့ၣ် အဝဲသ့ၣ်မၤဝဲဒၣ် exercise တၢ်ဒုးဆူၣ်မး အဝဲသ့ၣ်မၤသကိးဝဲဒၣ် exercise တၢ်ဒုးစံးတၢ်န့ၣ်ဒီး အဒိတၢ်ဒုးဖးဒိၣ်မ့ၢ်ကဲထီၣ်သပှၢ်ကတၢၢ်လၢ တရူးဒီးအဒုၣ်အဒါ Russia ဒီးအဒုၣ်အဒါန့ၣ် ပှၤခံဂၤအံၤန့ၣ် အကမၤစၢၤလီၤအသးလီၤမ့ၢ်နီၤ. တပတီၢ်န့ၣ် ခီပညီကဘၣ်ဒုးဟူ ဒုးလိတၢ်ဒ်သိးလၢစုဒုးခီၣ်ဒုးကဟူကဒံကဒါစ့ၢ်မ့ၢ်နီၤ. အဃိန့ၣ် ခဲခဲအံၤန့ၣ် ကဘီယူၤမ့ၢ်ဂ့ၤ လၢထံမ့ၢ်ဂ့ၤန့ၣ် Russia တရူးန့ၣ် အဝဲသ့ၣ်မၤ exercise တၢ်ဒုးဆူၣ်မး ဒီးတရူးတဲဝဲဒၣ်လၢ ဒီးပခးဒၣ်ဝဲအံၤန့ၣ် ပတဲကျၢၤဝံၤလံ. ဒီးပခးဝံၤဒီးသုတဲဒီးလၢကဲကဲကဲန့ၣ်ဒီး တချုးလၢပခးဘၣ်ပတဲကျၢၤစ့ၢ်ကီး. သနာ်က့ဒီးထံကီၢ်တရၢဒုးဘၣ်ထီဒါဝဲဒၣ်မ့ၢ်နီၤ အဝဲမၤဝဲန့ၣ် ကဲထီၣ်ဝဲဒၣ်လၢတၢ်ပျံၤတၢ်ဖုးလၢအဝဲသ့ၣ်အဂီၢ်ဒီး မ့ၢ်ဝဲဒၣ်အ target ဟီ မ့ၢ်ကတဲာ်ကတီၤသးလၢကဟဲခး Taiwan မ့ၢ်ကတဲာ်ကတီၤသးကခး Australia မနုၤအမတၤမ့ၢ်နီၤ. ဒီးတရူးတဲဝဲဒၣ်လၢတၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လၢ annually စံးတၢ်န့ၣ်လၢပမၤညီနုၢ်အီၤ ပတ့ထီၣ်တၢ်စုတၢ်ဝဲၤဒီးပ test ကွၢ်ပခးကွၢ်န့ၣ် မ့ၢ်တၢ်လၢပမၤညီနုၢ်အီၤနာ်က့ ပတမၤအါအါထဲန့ၣ်ညါဘၣ်နီၤ ပှ့ၤပှ့ၤခံနံၣ်ပတမၤဘၣ် ပပှၤဟဲက့ၤမၤကဒါဝဲဒၣ်ခဲခဲန့ၣ်လီၤ. အဃိသတးန့ၣ်ဒီး အမဲရကၤကွၢ်ဝဲတရူးတဘ့ၣ်ဒီး ယသိၣ်တန့ၢ်လၢၤဘၣ် ဒီးယသိၣ်အီၤတညီလၢၤစ့ၢ်ကီးဘၣ်. ပမ့ၢ်တဲလၢ ပှၤကညီဒီး ခီၣ်ညါသးမ့ၢ်န့ၢ်သးလီၤဒီးတဲလီၤသးကီက့ၤ လၢညါဒီးတရူးန့ၣ် ပျံၤဘၣ်စ့ၢ်ကီးအမဲရကၤ ခဲခဲတရူးတပျံၤအမဲရကၤလၢၤဘၣ်. စံးဘှါယ့ယီတၢ်စုတၢ်ဝဲၤယီသုးယီသုးထံန့ၣ်တကးဘၣ် အဝဲဒၣ် PLA သုးန့ၣ် တရူးန့ၣ်အသုးထံန့ၣ် အါကတၢၢ်လီၤလၢဟီၣ်ခိၣ်ချၢလီၤ. ဒီးမၤဝဲဒၣ်ချ့မး ဒီးခဲခဲအလီၢ်တအိၣ်လၢၤလၢအကဘၣ်ပျံၤဝဲဒၣ်အမဲရကၤလၢၤဘၣ်. ခုၣ်မှဲခုၣ်မှဲတရူးန့ၣ် အလဲၣ်မး ခုၣ်မှဲခုၣ်မှဲနာ်က့န့ၣ် အဆှါမး တမ့ၢ်လၢအသီၣ်ဒ်သိးတပုၢ်သီၣ်ဒီးအကိာ်ပူၤတအူတမ့ၢ် တကိးတမ့ၢ်ဘၣ် တရူးခဲခဲန့ၣ် အဝဲတသီၣ်တသဲဘၣ်နာ်က့န့ၣ် အကိာ်ပူၤန့ၣ် ထံဆါလီၤမ့ၢ်နီၤ. ဒီးထံဆါစံးတၢ်န့ၣ်ဟီဒ်န့ၣ် ဒီးယတဲဒ်အံၤဒီးပှၤနီတနီၤနီၤဒုး ကနၣ်ထီၣ်ဝဲတရူးန့ၣ် အတကျၢၤဘၣ် အတကျၢၤဘၣ်လၢအလီၢ်နာ်က့ ခဲခဲအံၤန့ၣ် တရူးန့ၣ် အလဲၤထီၣ်လဲၤထီဖးသး မူတကိးသ့ၣ် အတဒ်သိးလၢညါလီၢ်လီၢ်လၢၤဘၣ် သုမ့ၢ်ပာ်သူၣ်ပာ်သး သုမ့ၢ်လဲၤဃုဝဲဒၣ်တၢ်ဂ့ၢ်တၢ်ကျိၤန့ၣ် တရူးလဲၤဖျိဖးယံာ်လံ. အတဒ်သိးတၢ်တခါလီၢ်လီၢ်ဒ်သိးလၢညါတမ့ၢ်လၢၤဘၣ်မ့ၢ်နီၤ. အဃိန့ၣ် နမ့ၢ်မံဘၣ်သးန့ၣ် တတဲာ်ခီၣ်နဆိကမိၣ်လၢ တရူးကဲန့ၣ် အမဲရကၤ number one ဘၣ် မ့မ့ၢ်အတမ့ၢ်ဘၣ် ခဲခဲန့ၣ် မ့ၢ်ဝဲတၢ်ဆီထီၣ်လဲၤထီၣ်လဲၤထီ ဘၣ်ဃးလၢ technology န့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် တရူးနာ်က့န့ၣ် ပျဲထီၣ် rocket ပျဲထီၣ်ယူၤဒူၣ်ဒ်သိးပတဲလိာ်သးမ့ၢ်နီၤ ကလဲၤထီၣ်လီၤဝဲဒၣ် အ satellite အသန့ သုးကလံၤမ့ၢ်နီၤ လၢဘၣ်ဃးလၢ universal သုးသ့ၣ်တဖၣ်န့ၣ်န့ၣ် ကလဲၤဆီလီၤဝဲဒၣ် အဝဲသ့ၣ်ကလဲၤလူၢ်လိာ်သး ကလဲၤဆီလီၤဒီးကလဲၤလူၢ်လိာ်သးတၢ်လီၢ်တၢ်ကျဲလၢလါအပူၤဒံး ဒီးတရူးမၤဝဲဒၣ်န့ၣ် တရူးမၤဝဲဒၣ်ဃဲးဃဲးလံ မ့ၢ်နီၤ ပတဲအီၤလၢပကမၤန့ၢ်တၢ်ဂ့ၢ်တၢ်ကျိၤဒီး ပကသ့ၣ်ညါဝဲဒၣ် ထံကီၢ်တဘ့ၣ်မၤတၢ်မနုၤ ထံကီၢ်တဘ့ၣ်လဲၤတုၤဖဲလဲၣ် ထံကီၢ်တဘ့ၣ်မ့ၢ်အအိၣ်ဒံးလီၢ်လီၢ်မ့ၢ် တၢ်ရ့ဒိၣ်လၢပကန့ၢ်တၢ်ဂ့ၢ်တၢ်ကျိၤလီၤ. အတၢ်ရ့ဒိၣ်လၢတမ့ၢ်လၢခီပညီ ယၤဒုးယအိၣ်ဃူတၢ်တပၤ ယအိၣ်ဃူ ယတဲဒၣ်ကစီၣ်န့ၣ် ယတအိၣ်ဃူတၢ်နီတပၤဘၣ်. ယတဲဝဲဒၣ်လၢ ကနၣ်တၢ်ဂ့ၢ်တၢ်ကျိၤဒီးမၤန့ၢ်အီၤတၢ်ဂ့ၢ်တၢ်ကျိၤသ့တၢ်လီၤ. နကအိၣ်ဃူဖဲလဲၣ်ပာ်ဃူလပာ်နာ်က့န့ၣ် တမ့ၢ်လၢအဘၣ်ဃူဘၣ်ဃးပှၤနီတကပၤဘၣ် နီၢ်ကီၢ်တမ့ၢ်နီၤ. ပတဲတၢ်ကစီၣ်ဒီးပကနၣ်တၢ်ကစီၣ်ယဲန့ၣ် ဖဲန့ၣ်လီၤ. ကဲယကလဲၤဝဲဒၣ်ဆူမဲာ်ညါတခါဘၣ်ဃးဝဲဒၣ်ဒီး လၢအယဲတလီၢ် ပှၤမၤဘူၣ်ထီၣ်အီၤနီၤ နွံသီပှဲၤပှဲၤနီၤ လၢအံၤ ခးလီၤဒီးထံခးလီၤနီၤ ပှၢ်တၢ်ကိၢ်န့ၣ် 36 degree ပှၢ်တၢ်ကိၢ် 36 degree န့ၣ် လိာ်သးတၢ်ပျီပူၤကဲအံၤဒီး အကၤယီၤဒီးဆ့ကၤတရၢန့ၣ်န့ၣ် ဘိၣ်မဲာ်ဘိၣ်နါပိာ်မုၣ်တရၢန့ၣ်နီၤ လၢနတၢ်သဝါကထီၣ်လီၤတီၢ်သံယါ သနာ်က့န့ၣ် လၢတၢ်လီၢ်လၢပှၤမၤန့ၢ်အဝဲသ့ၣ်လၢ လဲၤ ခီပညီလဲၤပာ်ဖှိၣ်သးနီၤ တၢ်လီၢ်လၢပှၤပာ်ဝဲဒၣ် အယဲထီၣ်လီၢ်အကၠိၣ်န့ၣ် ပှၤဖှံန့ၢ်အဝဲသ့ၣ်ဒီးထံ spray မ့ၢ်နီၤ ဒ်သိးလၢပှၤကမၤခုၣ်န့ၢ်အဝဲသ့ၣ် ဒီးယဲယကနၣ်လဲၤကနၣ်က့ၤ ဆိကမိၣ်က့ၤဒီး တၢ်ကိၢ်ဆါတလံၣ်လၢ တၢ်ကိၢ်ဆါလံၣ်လၢ 36 degree ဒီးပှၤဖှံလီၤနၤဒီးထံယဲန့ၣ် ဒ်လၢလိၤလၢနကဆိးက့ၤစါ မၤသးကဲမ့ၢ်နမူကီၢ်သ့ၣ်နီၤ ကဲအံၤ တၢ်တခါအံၤန့ၣ် အကဲထီၣ်စ့ၢ်ကီးဝဲဒၣ် message လၢအကဲဝဲဒၣ် regional လၢဘၣ်ဃးလၢ Middle East မ့ၢ်နီၤ ကဲဝဲဒၣ်တၢ်ကစီၣ် ကဲဝဲဒၣ်တၢ်ပနီၣ် ကဲဝဲဒၣ်တၢ်ဒုးပလီၢ် ကဲဝဲဒၣ်တၢ်ပရၢတခါလၢ သုမ့ၢ်ပာ်သူၣ်ပာ်သးန့ၣ်နီၤ အယဲထီၣ်လီၢ်န့ၣ် ပှၤပာ်လီၤအီၤန့ၣ် ဘၣ်ဆၣ်ဘၣ်တီၤတၢ်ဆၢကတီၢ်တကတီၢ်ဃီလၢ America Independence 250 နံၣ် လၢန့ၣ်တရၢဒုး Independence Day မ့ၢ်ဧါ ကဘီယူၤယူၤထီၣ်မ့ၢ်မနုၤအမတၤ celebrate ဒိၣ်ဒိၣ်မုၢ်မုၢ်စ့ၢ်ကီး တၢ်သးခု လၢတဒူၣ်အီၤဒုး celebrate မနုၤလဲၣ် celebrate ဝဲဒၣ်တၢ်သးအုး တၢ်သးဆါ တၢ်သးဟ့ ဒီး တၢ်ယဲၢ်ထီၣ်လီၢ်န့ၣ် ပၢဝဲဒၣ် Iran န့ၣ် တကဲန့ၢ်ဝဲဒၣ်36 နံၣ်ဘၣ်, လၢအဝဲတဂၤလီၤမ့ၢ်နီၤ, ဟဲမၤဝဲဒၣ် Islamic Republic အတၢ်ပၢတၢ်ပြးလၢ Iran န့ၣ် အဝဲပၢတၢ်ဆဲးတဲာ်ဆဲးတဲာ်နီၤ တအိၣ်ဘူးအိၣ်သးဘၣ်န့ၣ် လၢကဲဝဲဒၣ် Supreme Leader န့ၣ် 36 နံၣ်, အဝဲသံလီၤတဘျီဃီန့ၣ် တချုးလၢအသံဘၣ်န့ၣ် တၢ်ဘၣ်ဂ့ၤဂူာ် ပြဿနာ အိၣ်ဝဲဒၣ်ဒီး အံၣ်စရ့လး အိၣ်ဝဲဒၣ်ဒီးအမဲရကၤ ဘၣ်ဃးလၢ nuclear တၢ်ဂ့ၢ် ဘၣ်ဃးထံရူၢ်ကီၢ်သဲး ဒီးမ့ၢ်မနုၤအမတၤန့ၣ်န့ၣ် ကဲ လၢအမဲရကၤတခီပၤ ကီၢ်မုၢ်နုာ်န့ၣ် ဟူးဂဲၤဝဲဒၣ် ခီပညီန့ၣ် ကြေညာလီၤဝဲဒၣ်သပှၢ်လီၤနီၤ. အဝဲအံၤ Iran ထံဖိကီၢ်ဖိ တဘၣ်သူၣ်ဘၣ်သးဝဲဒၣ် အ Supreme Leader တၢ်ပၢတၢ်ပြးဘၣ်ဃးလၢ Islamic လၢၤဘၣ်နီၤ, သးဟ့ဝဲဒၣ်လီၢ်ကီၢ်ခိၣ်နၢ်လၢအသီ လီၢ်ကီၢ် regime change မၤသးဒ်လီၤ လၢအံၤပှၤပာ်လီၤတထံၣ်န့ၣ် ထံဖိကီၢ်ဖိလဲၤညါ တကးန့ၢ်ဝဲဒၣ်အဂၤ အကကွဲၢ်ခံဆံဘၣ်နီၤ. ဒီးထံကီၢ်တမှံၤတပျီၤ တဲန့ၣ်မးလၢထံကီၢ်ဂၤလၢအတမူတကိးသ့ၣ်တဖၣ်လၢဟဲဝဲဒၣ်လၢထံကီၢ်အခၢၣ်စးန့ၣ် ဘၣ်ဒီးနီၤ ဟဲလၢကီၢ်ခိၣ်ဒ်သိးလၢ Afghanistan န့ၣ် ဟဲဝဲဒၣ်လၢကီၢ်ခိၣ်ဝဲဒၣ်လၢသုးခိၣ် တရူးန့ၣ် ဟဲပျဲလီၤဝဲဒၣ်လၢအ foreign အခိၣ်နီၤ ဟဲဝဲဒၣ်လၢအခၢၣ်စးန့ၣ် ထံကီၢ်အိၣ်ဝဲဒၣ်အဘ့ၣ်တကးန့ၣ်တကယၤဘၣ် ဒီးပှၤတမှံၤယီၤ ပှၤတပျီၤယီၤ ဒီးအဝဲသ့ၣ်အကစၢ်ကမျၢၢ်ဖိဒၣ်လဲာ်န့ၣ် တကးန့ၢ်ဝဲဒၣ် အကကွဲၢ်ခံကယၤဘၣ် ပှဲၤပှဲၤလၢကျဲမုၢ်ကျဲဘိလၢတၢ်လီၢ်လၢပှၤပာ်ဃာ်န့ၢ်အီၤလၢအဝဲသ့ၣ်ကလဲၤပာ်ဖျါတၢ်သူၣ်အုးသးအုးလၢကျဲမုၢ်ကျဲဘိနီၤ. ဖဲအံၤန့ၣ် decade နီၤ တၢ်လၢအမၤသး တခါအံၤန့ၣ် ကကဲထီၣ် decade ဒ်သိးလၢ လီၤဆီဒၣ်တၢ်လၢနကထံၣ်ဝဲဒၣ်န့ၣ် တဘျီတခီၣ်န့ၣ် ပနၢ်ဟူကဲကဲနာ်က့ တုၤလၢပထံၣ်လီၤန့ၣ် အတဒ်သိးပနၢ်ဟူဘၣ်. ပမ့ၢ်ကနၣ်လၢအဝဲခီပညီကီၢ်မုၢ်နုာ်တခီပၤ Iran န့ၣ် ကဲကဲန့ၣ်နီၤ regime ကဆ့လီၢ်ကီၢ်ဝဲဒၣ် regime ဆ့အမနုၤအမၤတၢ်ကဲန့ၣ် တၢ်ကယီၤ ဘၣ်ဆၣ်သပှၢ်ကတၢၢ်န့ၣ် နကွၢ်စၢၤဝဲထံဖိကီၢ်ဖိအကကွဲၢ်ခံဆံလၢအလဲၤဝဲဒၣ်အံၤန့ၣ် still not regime change မ့ၢ်နီၤ အဝဲသ့ၣ်န့ၣ် ဖျါသးလၢအအဲၣ်ဘၣ်ဒံးဝဲဒၣ်အ supreme leader လၢ အပၢဝဲဒၣ်လၢ Islamic န့ၣ် အိၣ်ဒံးဝဲဒၣ်ဒီဒူၣ်ဒံး တအိၣ်ဘၣ် ခီပညီတလီၢ်ကီၢ်ဘၣ်န့ၣ် အိၣ်ဒီဒူၣ်စ့ၢ်ကီး သနာ်က့လၢအအဲၣ်ဘၣ်ဝဲဒၣ်ကဲအံၤန့ၣ် အအိၣ်ဒံးဒီဒူၣ်စ့ၢ်ကီး အဃိန့ၣ်န့ၣ် message ဘၣ်ဃးဝဲဒၣ်လၢခဲကဲ Middle East န့ၣ် in next generation န့ၣ် စံးတၢ်န့ၣ် supreme leader အတၢ်ပၢလၢအပၢဝဲဒၣ် Iran ဒ်သိးလၢ Islamic Republic အတၢ်ပၢအံၤန့ၣ် တမ့ၢ်လၢ အကဟးမၢ်ကွံာ်လၢ12 မံးနံးအတီၢ်ပူၤ လၢ 24 နၣ်ရံၣ်အတီၢ်ပူၤ ဒ်သိးလၢ Donald Trump တညီဘၣ်. တဟးမၢ်ဝဲဒၣ်ညီညီထဲန့ၣ်ညါဘၣ်မ့ၢ်နီၤ အကစဲးလဲၤဒံးအသးတဘျုး generation ဒံး လီၤဆီဒၣ်တၢ်လၢ Islamic တၢ်ပၢလၢ Iran န့ၣ်မ့ၢ်နီၤ regime ကဆ့ခါန့ၣ် နမ့ၢ်ကွၢ်က့ၤန့ၣ် အတဆ့ညီညီဘၣ်ဒီး အဖိခွါလၢအထီၣ်ခဲကဲတဂၤစ့ၢ်ကီး အတဟဲဝဲဒၣ်လၢအပၢ် တၢ်မၤဘူၣ်ထီၣ်ဝဲဘၣ်မ့ၢ်နီၤ. ဒီး in history လၢ Muslim အပှၤကလုာ်သ့ၣ်တဖၣ်မ့ၢ်နီၤ ပတဲန့ၣ်မးလၢ ဘၣ်ဃးလၢပှၤ Arab မ့ၢ်ဂ့ၤ ပှၤ Iran သ့ၣ်တဖၣ်န့ၣ်န့ၣ် Ayatollah န့ၣ် ကဲထီၣ်ဝဲဒၣ်ကီၢ်ခိၣ် ကီၢ်ခိၣ်တမ့ၢ် supreme leader တဂၤလၢ ဘၣ်တၢ်မၤနီၣ်မၤဃါလၢ in history လၢ ခီပညီတၢ်ပာ်လီၤပှၤကၠိၣ်န့ၣ် လၢခိၣ်နၢ်တၢ်ပာ်လီၤကၠိၣ်န့ၣ် ပှၤကလဲၤဝဲဒၣ်ဒီဒူၣ်ဒီထၢ ပှၤကလဲၤဝဲဒၣ် ဒီးထံကီၢ်လၢကဟဲဘ့ၣ်လၢအကယၤယဲန့ၣ် အတအိၣ်နီတဂၤဘၣ်. ဒီးအဝဲအတၢ်န့ၣ်န့ၣ် နွံသီအတီၢ်ပူၤန့ၣ် အကၠိၣ်န့ၣ် နီၢ်ကီၢ်န့ၣ် တၢ်ဘၣ်ပာ်လီၤဖးယံာ်လံ ခီဖျိသးလၢတၢ်ဒုးတၢ်ယၤအိၣ်အဃိန့ၣ် across ဝဲဒၣ်ထံကီၢ်ခံဘ့ၣ် ခီဝဲဒၣ်ကီၢ်ခံဘ့ၣ် Iraq ဒီး Iran ဝ့ၢ်န့ၣ်ယဲၢ်ဖျၢၣ် city န့ၣ် ကိးဝဲဒၣ်ဒီးမံၤနာ်က့ ပတကိးလၢၤဘၣ် ပကိးန့ၣ်တမ့ၢ်ပသ့ၣ်ညါဘၣ်. ဒီးအဝဲလဲၤ ခီပညီပှၤယီၤ ပှၤတီဝဲဒၣ်အကၠိၣ်န့ၣ် ပှၤတီဝဲဒၣ်အ coffin န့ၣ် အတလါန့ၣ် လဲၤဝဲဒၣ်တဆီတဆီ cross ဝဲဒၣ်ဝ့ၢ်န့ၣ် ယဲၢ်ဖျၢၣ် ဟးလၢခီၣ်လီၤ မုၢ်ကီၢ်သ့ၣ် ကမျၢၢ်ဖိသ့ၣ်တဖၣ်န့ၣ် ပိာ်ကါခံန့ၣ် ပိာ်ထီၣ်ခံန့ၣ် ဒီးဟီၣ်ဒီးယဲၢ်ဒီးမ့ၢ်ထံမ့ၢ်နိ လၢကျိၤကျါဒၣ်ဝဲဒီးအသးအုးယါသိးဒီးအဲၣ်ဘၣ်ဝဲမ့ၢ်နီၤ အဲၣ်ဘၣ်ဝဲဒၣ်အ supreme leader အဃိန့ၣ် ဖု Trump တဲဝဲဒၣ်ဒီး ကမ့ၢ်သးပှၤတရံး တအဲၣ်ဘၣ် leader ဘၣ် ဒီးတဲလီၤဟီၣ်ဒီးဒီးမဲာ်ထံဒီးမ့ၢ်နိ ရံးကွံာ်ပာ်ကွံာ်ဒီးတၢ်ကိၢ်ဒီးတၢ်ကဲၤ ဒီး တၢ်န့ၣ်မ့ၢ်ဟီၣ်ဆီဒီးဧါ မ့ၢ် fake fake ခီပညီ fake tears မ့ၢ်နီၤ မ့ၢ်အဟီၣ်လိာ်ကွဲဒီး အပာ်မၤသးဟီၣ်ဆီဒီး ဟီၣ်လီၤဒီးလီၤအသိးနီၤ တဲကဒီးဝဲကဲန့ၣ်ဂၤဒီး ဟီၣ်လီၤဒီး ဟီၣ်လီၤဒီးတသ့ၣ်ညါဘၣ် အဝဲလၢကွၢ်လၢသုထံၣ်ဝဲဒၣ်အသိး ဘၣ်ဆၣ်သနာ်က့ ဖု Trump တဘျီခါဒီးတဲဝဲဒၣ်လၢ Iran န့ၣ် တလီၢ်ကီအ supreme leader ဘၣ်ယၤ လီၢ်ကီတၢ်ဆီတလဲအဃိန့ၣ် ပဘၣ်လဲၤမၤစၢၤအဝဲသ့ၣ် လဲၤမၤစၢၤလၢန့ၣ် အဝဲဒၣ် regime တဆံးဒီးဘၣ် ဒီးလၢပှၤပာ်လီၤဝဲဒၣ် Ayatollah အခိၣ် အဝဲဒၣ်အဖိလံၤတရၢဟဲပသံဒိၣ်ဒိၣ်တနုၤ အခီပညီန့ၣ် အအဲၣ်ဘၣ်ဝဲဒၣ်အ supreme leader တဂၤမ့ၢ်ဧါ ဒီးဟးထီၣ်ဝဲဒၣ်တဆီတဆီလဲၤဆူ Iran ဟဲက့ၤကဒီးဝဲဒၣ်လၢ Iran အကတၢၢ်န့ၣ် တၢ်က့ၤပာ်အီၤလၢ အဝဲသ့ၣ်အတၢ်ဘါယွၤကၠိယါန့ၣ်မ့ၢ်နီၤ လၢ ဝ့ၢ်တဖျၢၣ်လၢ Ayatollah အိၣ်ဖျဲၣ်ထီၣ်အလီၢ်ဒီးဒိၣ်ထီၣ်ဝဲဒၣ်အလီၢ်န့ၣ် အကတၢၢ်တသီလၢတၢ်ကက့ၤပာ်အီၤဖဲန့ၣ် ဒီးတၢ်က မၤကလဲၤခူၣ်လီၤဘၣ်ဘၢအသ့ၣ်ညါဘၣ်နီၤ မ့ၢ်အဝဲသ့ၣ်န့ၣ် မၤဝဲကလဲၤယိၣ်နၤခူၣ်လီၤဝဲလီၤ ဒီးမ့ၢ်ဒွဲၣ်ဝဲဒွဲၣ်ဝဲဒၣ် Muslim န့ၣ် အါတက့ၢ်အဝဲသ့ၣ်ခူၣ်လီၤလိာ်သးလီၤမ့ၢ်နီၤ ဒီးအဝဲအံၤတခါလၢ Ayatollah အတၢ်သံဘျီအဝဲအံၤ ဖဲ28 သီ February တၢ်ခးလီၤအီၤ အဖိအမါသံဒီးအဖိခွါတဂၤလၢအိၣ်တ့ၢ်က့ၤက့ၤထီၣ်က့ၤအလီၢ်န့ၣ်ဒီးဘၣ်ဒိ အတဟဲပာ်ဖျါထီၣ်သးလၢဘျီဝဲစ့ၢ်ကီးဘၣ်နီၤ. သနာ်က့ဒီး ပကထံၣ်ဘၣ်ဝဲဒၣ်သပှၢ်ကတၢၢ်လီၤနီၤ ကမျၢၢ်ဖိသ့ၣ်တဖၣ်န့ၣ် ဟီၣ်သံယၢၤသံ ဒီးအဝဲတၢ်လၢ ဖုထြၢးအီၤဒုး တဲဝဲဒၣ် ပျဲအဝဲသ့ၣ်တၢ်ဆၢကတီၢ်မးနီၤ အနီၢ်ကီၢ်တၢ်ဆၢကတီၢ်ဂ့ၤက့န့ၣ် ဂ့ၤလၢနဘၣ်လဲၤဘိလီၤ နဘၣ်လဲၤခးလီၤခိၣ် အတမၤဘၣ်မနုၤလဲၣ် ဘၣ်ဝဲလၢ Iran နာ်က့ဟ့ၣ်ပလီၢ်စ့ၢ်ကီးဝဲဒၣ်က့ Iran ဒုးမၤတၢ်တနၢၤဘၣ် သနာ်က့ဒ်သိးအမၤပံာ်ပူၤတၢ်တခါန့ၣ်ဒီးမၤဖးသံညါ ထံဒ့စ့တၢ်ဂ့ၢ်ကီၢ်န့ၣ် တုၤခဲက့ၤနဘှါတန့ၢ်ဘၣ် နဘှါတန့ၢ်လၢၤဘၣ် ထံဒ့စ့န့ၣ် အတက့ၤဘၣ်အလီၢ်လၢၤဘၣ် Iran တဲဝဲဒၣ်ဝဲလံ ခဲအံၤန့ၣ် အဝဲသ့ၣ် control ဝဲဒၣ်လီၤမး ထံဒ့စ့ Hormuz န့ၣ် ဒီးဖုထြၢးတဲဝဲဒၣ်ဟ့ၣ်ပာ်စၢၤတၢ်ခွဲးတၢ်ယာ်လၢအဝဲသ့ၣ်မၤဘူၣ်ထီၣ်ဝဲဒၣ်ခိၣ်အနၢ်တၢ်သူၣ်အုးသးအုးကဲမးနီၤ အဃိန့ၣ်ဒီးတဘိမ့ၢ်ဘိဒုးအဝဲဒုးပှဲၤကၠါမးနီၤ ပှဲၤပှဲၤကျဲမုၢ်ပူၤခိၣ်ဝ့ၢ်ပူၤကဲဒ်န့ၣ် ဒီးဒိၣ်ဒီထၢ ဒီးအံၤတခါလၢပထံၣ်ဘၣ်ဝဲဒၣ် လၢအဝဲ အယၤထီလီၤအတၢ်သံတဘျီညါအံၤဒုး ဆိကမိၣ်သးလၢထံဖိကီၢ်ဖိသးဟ့သးဟ့အီၤဒီး အလီၢ်ခံထံဖိကီၢ်ဖိအဲၣ်ကဒီးဒီဒူၣ်ဒီထၢစ့ၢ်ကီးမးနီၤ ပှၤဂ့ၤဒၣ်တကိးအိၣ် ပှၤအၢဒၣ်တကိးအိၣ်ဒၣ်ဝဲစ့ၢ်ကီးန့ၣ်လီၤ. ဖဲအံၤ ယကလဲၤဝဲဒၣ်ဆူမဲာ်ညါတခါလၢ ဖဲက့ၤယကသုးဘၣ်တၢ်ဂီၤစဲးဖိနီၤ ပိာ်ထွဲထီၣ်ခံလၢထံဒ့စ့တၢ်ဂ့ၢ်စဲးဖိနီၤ မၤဒ်လဲၣ်နမူတကိးသ့ၣ်တနံၤညါအံၤ Iran ခးကဒီးကဘီတဘ့ၣ်လံနီၤ ကဘီတဘ့ၣ်န့ၣ် ဟးထီၣ်ဝဲဒၣ်လၢ Qatar နီၤ အတီဝဲဒၣ် natural gas နီၤ LNG gas ပှဲၤပှဲၤလီၤ ဟဲခံဘ့ၣ် ဟဲခံဘ့ၣ်ဘၣ်ဆၣ်နာ်က့ Iran ခးဝဲဒၣ်တဘ့ၣ် ဒီးခးဝဲဒၣ်န့ၣ် တၢ်ဘၣ်ဝဲဒၣ်ဖးခုၣ်ဒၢလၢအစဲးဒီးစဲးသံဘၣ်ဒိဘၣ်ထံး ဒီး နာ်က့န့ၣ် တဲဝဲဒၣ်လၢပှၤ ခီပညီ crew member သ့ၣ် ပှၤအိၣ်လၢကဘီပူၤန့ၣ် အသံတအိၣ်ဘၣ် အဆါတအိၣ်ဘၣ် တဲဝဲဒၣ်ကန့ၣ် ခးဝဲဒၣ်လၢမျိာ် ဒီးဘၣ်မနုၤဃိဘၣ်ခးလဲၣ်နီၤ ဒ်သိး Iran န့ၣ် တဲဝဲဒၣ်ထီဘိလီၤ ဟဲ လ့လိၤ တဲကျၢၤ သုတတဲကျၢၤဘၣ် သုလဲၤဖဲသုသးဒ်သုဘၣ်လီၤ. အန့ၣ်ခီဒီးအနီၢ်ကီၢ်န့ၣ် အတဘၣ်ခးဘၣ်မးနီၤ တၢ်အၢၣ်လီၤပူၤလၢ MOU ပူၤန့ၣ် ကဘၣ်ပျဲလဲၤဝဲဒၣ်ကဘီသဘျ့ တဘၣ်မၤတံာ်တာ်ဘၣ်. ဘၣ်ဆၣ်သနာ်က့န့ၣ် Iran တဲဝဲဒၣ်ပျဲလဲၤသဘျ့လီၤ တထၢက့ဘၣ် သနာ်က့မ့ၢ်ဟဲန့ၣ်ဘၣ်တဲကျၢၤ မ့ၢ်တတဲကျၢၤဘၣ်ကျါန့ၣ်ဒုးသီၣ်လီၤ ဒီးသီၣ်ကဒီးအသီတဘ့ၣ်ဒီးလံလၢအကဲဝဲဒၣ်ကဘီလၢအတီဝဲဒၣ် natural gas LNG န့ၣ် လၢအတဲဝဲဒၣ်ဟးထီၣ်ဝဲဒၣ်လၢ Qatar တၢ်ဒၣ်ပိၢ်စၢ်န့ၣ် တၢ်ကစီၣ်တဲဝဲဒၣ်အလီၤအါသိးလၢ Qatar အကဘီတီဝဲဒၣ် LNG မး ဘၣ်မနုၤလဲၣ် Qatar ဒ်န့ၣ် အဝဲသ့ၣ်ထုးထီၣ်ဝဲဒၣ် natural gas သ့ၣ်တဖၣ်န့ၣ်မးနီၤ ဒီးဆါဝဲဒၣ်ဆူထံကီၢ်ဂၤ ကန့ၣ်မ့ၢ်န့ၣ် အဝဲအံၤလၢခးကဒီးလံ အခီၣ်ထံးခါန့ၣ် တယာ်တဘၣ်ဘၣ် မ့ၢ်မတၤခးမတၤခးလၢပိၢ်ထီၣ်ဝံၤလီၢ်ခံန့ၣ် သနာ်က့လၢလီၢ်ခံအံၤန့ၣ် အဝဲဒၣ် IRGC လၢကဲဝဲဒၣ် Iran အသုးန့ၣ် တဲဝဲဒၣ်ပခးဝဲဒၣ်ကဘီခံဘ့ၣ် တၢ်န့ၣ်ဘၣ်ခးခံဘ့ၣ်န့ၣ် ဖျါတဖျါဒီးဖဲလၢဘၣ်ဒိဒီးတဘ့ၣ်လီၤ သ့ၣ်ညါဘၣ် anyway ဖျါသးလၢ ထံဒ့စ့ဒ် အဘူးဒိၣ်မးမးနီၤ တၢ်ဒီသဒၢတအိၣ်လၢလၢပှဲၤပှဲၤဘၣ် ဖဲလၢ MOU ဆၢကတီၢ်အံၤန့ၣ် ခီပညီခးသ့တခးသ့ မ့ၢ်ဘၣ်သးခးဒီးခးဝဲလီၤ မ့ၢ်တဘၣ်သးခးဘၣ်ဒီးအိၣ်ပတုာ်သ့ဝဲဒၣ်နီၤ ခီပညီန့ၣ် ဒ်သိးပတဲန့ၣ် Iran တဲဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤ MOU မ့ၢ်ဂ့ၤ စဲးလီၤမံၤ မ့ၢ်ဝံၤဒၣ်လဲာ်န့ၣ် ထံဒ့စ့ဒ်တက့ၤကဒါဝဲဒၣ်ဒ်သိးလၢအခီၣ်ထံးဘၣ် လၢတၢ်ကစီၣ်ပၢၢ်ထီၣ်ဝဲဒၣ်လၢ Iran ခးကဒီးကဘီလၢထံဒ့စ့န့ၣ် သိပှ့ၤထီၣ်ဒီးရိၤလီၤနီၤ ထီၣ်န့ၣ်ကိညါဒံးထီၣ်တအါဘၣ်နီၤ ခဲခဲအံၤန့ၣ် တဲဝဲဒၣ်လၢတဒါကံၤန့ၣ် 69 တဒါကံၤ 69 ဒီး နဘၣ်တဲလၢ နီၢ်ဘဲလီၤမးနီၤ နမ့ၢ်က့ၤထိၣ်သတြီၤလၢမဟါအဝဲသ့ၣ်တ sign MOU ဒံးဘၣ်န့ၣ် သိတဂၤ တဒါကံၤ တဂၤလၢ သိတဒါကံၤန့ၣ် တပီၢ် dollar တပီၢ်ဆူဖီခိၣ် ခဲက့ၤဟဲက့ၤလီၤတုၤလၢ 60 69 န့ၣ် နဘၣ်တဲလၢအကိညါဒံး နဘၣ်တဲလၢ thank you ဒံးလီၤမးနီၤ အဝဲအံၤ သိပှ့ၤကထီၣ်ဒၣ်တစဲးဖိ ခီဖျိသးလၢတၢ်တဂၢၢ်တၢ်တကျၢၤဘၣ်န့ၣ်လီၤ တဲဝဲဒၣ်ကန့ၣ် နမ့ၢ်လဲၤကွၢ်ကဘီယူၤလဲန့ၣ် မူကီးသ့ၣ်ယဆဲးကွၢ်ကဘီယူၤလဲ အဘၣ်ဃးလိာ်သးက့ တၢ်သိဝဲဒၣ် ကဘီယူၤသိ ကဘီသိ ကါသိန့ၣ် သိမျိုးမျိုး ဒီးကဘီယူၤနာ်က့န့ၣ် အပှ့ၤလီၤဝဲဒၣ်ဖဲ Iran ဒီးအမဲရကၤ အဝဲသ့ၣ် sign ဝဲဒၣ် MOU ဆၢကတီၢ်ခဲအံၤန့ၣ်မးနီၤ ကဘီယူၤပှ့ၤလီၤညါဖးဒိၣ်ညါ ဒီး တၢ်ကစီၣ်မ့ၢ်ဟဲက့ၤပၢဒီးလၢ ခးကဒီးလံ ကခးကဒီးဧါ တၢ်မုာ်တၢ်ခုၣ်တကဲထီၣ်ဘၣ်ဒ်န့ၣ် အဝဲန့ၣ်သိကဟဲက့ၤပှ့ၤထီၣ်ဒါလီၤတံၢ်လီၤ. အဃိန့ၣ် သုမ့ၢ်သးပှ့ၤကဘီယူၤလဲန့ၣ် ကနၣ်ထွဲစ့ၢ်ကီးလၢတၢ်ကစီၣ်ဖဲလၢ ထံဒ့စ့အတၢ်ဂ့ၢ်န့ၣ် သိမ့ၢ်လဲၤမ့ၢ်က့ၤဒံးဘၣ်လီၢ်ဘၣ်စးဒံးဟီဒ်န့ၣ် တၢ်ကဘီယူၤနာ်က့ဒီးအယူၤ ဟီၣ်ခိၣ်ချၢဒီဖျၢၣ်လီၤနီၤ အတမ့ၢ်ဒၣ်အပှ့ၤအမဲရကၤသိတခါဘၣ် အတမ့ၢ်ဒၣ်အပှ့ၤ Saudi သိတခါဘၣ်နီၤ သိပမ့ၢ်တဲသိအတၢ်ဂ့ၢ်ကီန့ၣ်ဒီး ကဘီလီၤဆီ ကဘီယူၤလၢလီၤဆီဆီတၢ်လၢအစံၣ်ဝဲဒၣ်လၢ မုၢ်ထီၣ်သ့ၣ်တဖၣ်န့ၣ် Middle East သ့ၣ်တဖၣ်န့ၣ်ဟီဒ်န့ၣ် အကဘၣ်ထွဲဘၣ်ဃးဝဲဒၣ်ဒီးသိလၢ regional ဖဲထံဒ့စ့န့ၣ်လီၤမးနီၤ အဃိန့ၣ် တၢ်တခါအံၤဒုးအိၣ်ဒၣ်လၢယဟဲဟ့ၣ်နီၤဟ့ၣ်ခီဝဲဒၣ်တၢ်ဂ့ၢ်တၢ်ကျိၤလၢ ပှၤလၢအမ့ၢ်အဲၣ်ဒိးပှ့ၤကဘီယူၤလဲန့ၣ် သုကွၢ်ထွဲစ့ၢ်ကီးဝဲဒၣ်ဒီးသိအပှ့ၤလၢ ဘၣ်ထွဲဒီးတၢ်ဒုးတၢ်ယၤန့ၣ်မးနီၤ အဝဲလီၤဆီစ့ၢ်ကီးန့ၣ်လီၤ. ကဲ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤနီၤ အဝဲအံၤလၢ Grand Ayatollah Khamenei အံၤလၢ အဘၣ်အရၣ်ၡံလၢ foreign အခိၣ်လၢ အကဲဝဲဒၣ် Iran foreign ခိၣ်မ့ၢ်နီၤ, ထံဂုၤကီၢ်ဂၤကိတိာ်ခိၣ်န့ၣ် အ post လီၤဝဲဒၣ်ဖဲသုထံၣ်လီၤမ့ၢ်ဧါအံၤ, အဝဲ Million of proud Iranian revel in the unity of the honor grand, ခီပညီအဝဲသ့ၣ် honor ဝဲဒၣ်ယူးယီၣ်ပာ်ကဲဝဲဒၣ် Ayatollah Khamenei ဟ့ၣ်အကၠိၣ် ဒီးတၢ်သံဝဲအံၤနီၤ, ခီပညီန့ၣ် အဲၣ်ဘၣ်ဝဲဒၣ်ဒိၣ်မး, ဒီး ဖဲလၢတၢ်မၤဝဲဒၣ် တၢ်မၤဘူၣ်ထီၣ်ဝဲဒၣ် Ayatollah အကၠိၣ်ဒီးပဟးသကိးဝဲဒၣ်လၢကျဲမုၢ်ကျဲဘိပူၤလၢဝ့ၢ်ပူၤသ့ၣ်တဖၣ်န့ၣ်န့ၣ်, အဝဲသ့ၣ်ဘျးလီၤဝဲဒၣ်ဒီးကီၢ်ခိၣ် Donald Trump အမဲာ်သၣ်အဂီၤဒီး အဝဲခဲခဲန့ၣ် အဝဲသ့ၣ်သးဆါဝဲဒၣ် Donald Trump ဖးဒၣ်ညါနီၤ, ပမ့ၢ်တဲလၢအမဲရကၤဒီး အခဲလၢာ်အတမ့ၢ်ဘၣ်နီၤ, လီၤဆီဒၣ်တၢ်လၢကီၢ်ခိၣ် Donald Trump န့ၣ် ခဲခဲန့ၣ် အဝဲသ့ၣ်သးဆါဝဲဒၣ်ဖးဒၣ်ညါဒီးပာ်ဃာ်ဝဲဒၣ်လၢအသးပူၤ, ဒီးတဲဝဲဒၣ်အိၣ်ခိးလၢအ generation အ generation လၢကမၤကၣ်မ့ၢ်နီၤ, ကမၤကၣ်ပိစါကဲလၢအဒုးပတသ့ၣ်ညါဘၣ်ဖျါသးလၢအဝဲသ့ၣ်အဒုးန့ၣ် တူၢ်ဘၣ်ဝဲဒၣ်လၢတၢ်သးဟ့တၢ်သးဆါအိၣ်လၢအပူၤဖးဒၣ်ညါလၢ အကမၤကၣ်ဝဲဒၣ် ဒီးအဝဲသ့ၣ်ဘျးလီၤဝဲဒၣ် ဒီးလၢ Donald Trump အဂီၤ အမဲာ်သၣ်အဂီၤလီၤန့ၣ် အဝဲသ့ၣ်ကွံာ်ဝဲဒၣ် မၤဝဲဒ်လဲၣ်တခါခါမ့ၢ်နီၤ, ဒ်သိးလၢအသးဆါဝဲဒၣ် Donald Trump န့ၣ်ဖးဒၣ်ညါ, ဒီးတဲဝဲဒၣ်လၢ ခီပညီ Donald Trump န့ၣ် တၢ်ကဘၣ်စံၣ်ညီၣ်အီၤဧါ မ့ၢ်တၢ်မနုၤအတၢ်မတၤသ့ၣ်ညါဘၣ်, နမ့ၢ်လဲၤကွၢ်လၢတၢ်ကစီၣ်ပူၤန့ၣ် ရှဲလီၤဝဲဒီဒူၣ်ဒီထၢမၤဝဲဒၣ်ဒီး Donald Trump အဂီၤန့ၣ်, ဒီးမၤဝဲကလဲၣ်ကလဲၣ်ကလဲၣ်သ့ၣ်ညါဘၣ်နီၤ, အဝဲန့ၣ် ဖျါဒုဖျါဒုတကြၢးဘၣ်သနာ်က့ဒီး လၢအဝဲသ့ၣ်အီၤဒုး အသးဆါဝဲဒၣ်ကီၢ်ခိၣ် Donald Trump မ့ၢ်နီၤ, ဒီးမၤဝဲဒၣ်ဒ်န့ၣ်န့ၣ်လီၤ. ကဲ တဘိတကိးသ့ၣ် ပကထံၣ်လိာ်သးလၢ ခဲမုၢ်ဆ့ၣ်ကအုတၢ်ကစီၣ်န့ၣ်လီၤနီၤ, တၢ်ဘျုးလီၤ.